Hello ဂီၤလၢအဂ့ၤ ဟါလၢအဂ့ၤနီၤ ဒီပုၢ်ဝဲၢ်မုၣ်ခွါ ပိာ်မုၣ်ပၢ်သရၣ်သမါသ့ၣ်တဖၣ်နီၤ, ခဲအံၤန့ၣ်နီၤ ယကဟဲပျးသုလၢအဝဲဒၣ် ဃိၣ်လၢၢ်ဖါနီၤ, ဃိၣ်လၢၢ်ဖါန့ၣ်နီၤ အဝဲအိၣ်သူၣ်လီၤသးလၢကညီကီၢ်စဲၣ်နီၤ, ကညီကီၢ်စဲၣ် မုၢ်တြီၢ်ကီၢ်ရ့ၣ် မဲၢ်ဝံၤဟီၣ်ကဝီၤ မဲၢ်ကီၢ်လီၤသဝီနီၤ, အဃိန့ၣ် ယကဟဲပျးသုနီၤ အကဲဝဲနီၤ, အန့ၣ်လၢၢ်ဒီးနီၤ, တၢ်လီၢ်ကိးလၢၢ်ဒီးနီၤ, အကဲဝဲလၢၢ်ဖျၢၣ်န့ၣ် ပှၤသးပှၢ်လၢပျၢၤဒီးတဲာ်အီၤနီၤ လၢၢ်ဖျၢၣ်န့ၣ်, အဝဲဒၣ် သုမ့ၢ်အဲၣ်ဒိးဟဲန့ၣ် သုဟဲဒီးကွၢ် သုဟဲကွၢ်သ့နီၤ, သုအဲၣ်ဒိးသုဟဲဟးပှၤလၢပျၢၤအလီၢ်အိၣ်ဒီဒူၣ်နီၤ, တၢ်လၢခံလၢပျၢၤအလီၢ်သ့ၣ်တဖၣ်န့ၣ် အကွၢ်ပျီၢ်မးနီၤ, အအိၣ်ဒီးဒၢလၢနၤသ့ၣ်တဖၣ်နီၤ, ခဲအံၤန့ၣ် ယကလဲၤထီၣ်ပျးသုခုခုလၢထးထးနီၤ. တၢ်လိၣ်အံၤနီၤ တဲဝဲဒၣ် ပိာ်မုၣ်ထီၣ်တန့ၢ်ဘၣ် ကွဲးလီၤဝဲဒၣ်လၢ ယလံာ်မဲာ်ဖျၢၣ်ကနၤနီၤ, ပိာ်မုၣ်ထီၣ်တန့ၢ်ဘၣ် တဲဝဲဒၣ်, လဲၤထီၣ်ဘျီဒ်န့ၣ်နီၤ, ဘျီယကလဲၤပျးသုနီၤ. ဟဲဟးကွၢ်မုာ်ရၣ်နီၤ, အအံၤနီၤ လၢၢ်ဒီးနီၤ တၢ်ဖျၢၣ်န့ၣ် လၢညါန့ၣ် လၢၢ်ဖျၢၣ်န့ၣ် ဖးအိၣ်တဖျၢၣ်ဃီလီၤ, တဖျၢၣ်ဃီဘျီန့ၣ်နီၤ ပှၤသးပှၢ်တဂၤန့ၣ်နီၤ အဝဲအကဆီတူၢ်ဖျဲးဘျီဒီး အဝဲသးပှံၢ်ထီၣ်တၢ်ဘျီဒီး ဒီးဝဲဒၣ်ခံကုာ်နီၤ, ဒီးခံကုာ်လီၤန့ၣ် အဝဲဒၣ်အလၢၢ်ခါန့ၣ် ထီၣ်တဲထုနီၤ, ထီၣ်တဲထု ပှၤသးပှၢ်ဒုးဘၣ်ဒီးဖးဒိၣ်ကံနီၤ, ပှၤသးပှၢ်လၢပျၢၤအဒီနာ်က့ကဒိၣ်ရၣ်နီၤ, ဒီးညါဒီးလီၤဆှံနီၤန့ၣ် ထီၣ်တဲခံကုာ်လၢၢ်ဖျၢၣ်န့ၣ်, ဒီးခံကုာ်ဘျီဒီးအကဲဒၣ် ပှၤတ့ထီၣ်က့ၤဃိၣ်လၢအလိၤထံၣ်ဘျီန့ၣ် ခဲအံၤလီၤန့ၣ် ပှၤတ့ထီၣ်က့ၤဃိၣ်လၢအလိၤ, ယဆိကမိၣ်ဒီးအဂ့ၢ်ဖးဆူၣ်ဒီး လၢညါန့ၣ် အဝဲဒၣ်ပှၤသးပှၢ်လၢညါန့ၣ် အဝဲအဂ့ၢ်ဆူၣ်မး ကဲပှၤသူပှၤပိာ်မးတၢ်ကျါန့ၣ်, ပှၤသူပှၤပိာ်အဃိန့ၣ် အဝဲဒၣ် ပကဟဲဟးလၢပှၤသူပှၤပိာ်အလီၢ်နီၤ, ဘျီနီၤ အအံၤန့ၣ် ဃိၣ်လၢၢ်ဖါလၢၢ်လဲၣ်လဲၣ်နီၤ, ဃိၣ်လၢၢ်ဖါလၢၢ် တဖျၢၣ်ဒိၣ်တဖျၢၣ်ဒိၣ်နီၤ လၢၢ်ကျါအံၤ ကဲဝဲဒၣ် ဘျီန့ၣ် ယကနဲၣ်ပျးသုလၢတခါနီၤ, အန့ၣ်ဃိၣ်ဖျၢၣ်န့ၣ် အကိးလၢဃိၣ်ဆွၣ်ဟိးနီၤ, နဆွၣ်တၢ်ဘူၣ်မ့ၢ်ဂ့ၤန့ၣ် နဆွၣ်အဟိးလီၤနီၤ, နတၢ်ဘူၣ်မ့ၢ်ဂ့ၤန့ၣ် ပှၤတနီၤနီၤ နဆွၣ်န့ၣ်ဟိးညါ